ပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢကစၢ်ယွၤအကလုၢ်ကထါလိၤလိၤ, လၢကသိၣ်လိပှၤလိၤလိၤစ့ၢ်ကီး, တၢ်လၢတၢ်အမုာ်န့ၣ်, တၢ်လၢတၢ်အဘၣ်န့ၣ်တမုာ်ဝဲ, တၢ်လၢအမုာ်ကိးခါဒဲးန့ၣ်တဘၣ်ဘၣ်. အဃိတနံၤညါအံၤ ကစၢ်ယွၤအကလုၢ်ကထါဘၣ်နၤဘၣ်သ့ၣ်သ့ၣ်ကဆါ မနုၤညါ, ဘၣ်ဆၣ်သ့ၣ်ညါအအံၤအဘၣ်, တၢ်လၢအဘၣ်ဒၣ်န့ၣ်တမုာ်ဘၣ်နီၤ. အဃိန့ၣ်တနံၤညါအံၤန့ၣ် ပကမၤလိသကိးကစၢ်အကလုၢ်ကထါလီၤဆီဒၣ်တၢ်ဖဲ လံာ်လွံၢ်မိၤၡ့ အဆၢဒိၣ် 20 အဆၢဖိ 10 တုၤလၢ 12 သးအိၣ်ဖးဖျါဝဲဒၣ်လၢပဝဲကိးဂၤဒဲးကနၢ်ဟူ, ဒီးကဟံးန့ၢ်ကစၢ်အကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးစီၤမိၤၡ့ဒီးစီၤအၤဟရိၣ် ဒုးအိၣ်ဖှိၣ်တၢ်အိၣ်ဖှိၣ်လၢလၢၢ်န့ၣ်အမဲာ်ညါ, ဒီးစံးဘၣ်အီၤ, ပှၤပူထီၣ်ဖိသ့ၣ်ဧၢ, ကနၣ်တက့ၢ်. ပဘၣ်ဒုးဟဲထီၣ်ထံလၢလၢၢ်အပူၤအံၤ လၢသုဂီၢ်စ့ၢ်ကီးဧါ. ဒီးစီၤမိၤၡ့ယၤထီၣ်အစုဒီးတီၢ်လၢၢ်န့ၣ်လၢအနီၣ်ထိးတဘိခံဘျီ, ဒီးထံဟဲထီၣ်အါအါကလဲာ်, ဒီးပှၤအိၣ်ဖှိၣ်ဖိအီတၢ်, ဒီးဆၣ်ဖိကီၢ်ဖိစ့ၢ်ကီးလီၤ. ဒီးယွၤစံးဘၣ်စီၤမိၤၡ့ ဒီးစီၤအၤဟရိၣ်, မ့ၢ်သုတနာ်ဘၣ်ယၤလၢသုကပာ်စီဆှံယၤလၢပှၤအံၣ်စရ့လးဖိအမဲာ်ညါဘၣ်သတးဒီး, သုတဘၣ်ဒုးလဲၤနုာ်ဘၣ်တၢ်အိၣ်ဖှိၣ်အံၤဆူကီၢ်လၢယကဟ့ၣ်လီၤလၢအီၤတဘ့ၣ်အပူၤဘၣ်လီၤ. တနံၤညါအံၤ ယသ့ၣ်နီၣ်ထီၣ်ဒံး ဖဲမဲာ်ညါ ရပ်ကွက်ဘောလုံးပွဲ န့ၣ်, ပဝဲပအိၣ်လၢ မြစ်သာရပ်ကွက် န့ၣ်, ပှၤထူဘီနၤဧၢ, ပှၤထူဘီဒီး ပရပ်ကွက်နၢၤပာ်လံန့ၣ်, နၢၤပာ်တကိးဖးယံာ်လံ စးထီၣ်လၢ 10 မံးနံးဘျဲၣ် တြီဃာ်တကိး တုၤလၢ ပထမပိုင်းဝံၤ တုၤလၢ ဒုတိယပိုင်းဝံၤ နၢၤဃာ်လံန့ၣ်, ပှၤတနီၤနီၤတဲနၢၤလံကက့ၤလီၤ. ဘၣ်ဆၣ်လၢအိၣ်တ့ၢ် 2 မံးနံး 3 မံးနံးအတီၢ်ပူၤန့ၣ်, ပှၤလၢဘၣ်ခီတဖုက့ၤတြီဝဲဒၣ်လၢ 1 မံးနံးအတီၢ်တ့ၢ်ဘျီ, ပှၤအါတက့ၢ်တဲ အါလၢ်လၢ်လၢ် ဘၣ်ဒိဆါညါ လၢအကတၢၢ်ဖိမၤကွၢ်, လၢအကတၢၢ်ဖိမၤကွၢ်. စရီတဂီၤညါအံၤန့ၣ် ယအဲၣ်ဒိးမၤလိဝဲဒၣ် ကစၢ်ယွၤအကလုၢ်ကထါ အိ အကတၢၢ်ဖိမး, အကတၢၢ်ဖိမး ဘၣ်ဒိဆါတဘီ. အဃိသတးန့ၣ် ဖဲကးလီၤ ကစၢ်ယွၤအကလုၢ်ကထါအခိၣ်တီလၢ ခေတ်မီမီ လီၤ. အကတၢၢ်ဖိမၤကွၢ်, နၤဒဲးကွၢ် အဆုံးလေးကျမှ. အဃိန့ၣ် ပဝဲသ့ၣ်တဖၣ် 2020 န့ၣ် ကလၢာ်လီၤ. ကလၢာ်လီၤ. ပဝဲသ့ၣ်တဖၣ်တနီၤနီၤမုၢ်လၢ်လၢ 2021 လံ. ဘၣ်ဆၣ်အဆုံးဖိအံၤ အဆုံးဖိအံၤန့ၣ် တၢ်ဆီတလဲအိၣ်အါမံၤစ့ၢ်ကီးန့ၣ်လီၤ. တၢ်ဆီတလဲအိၣ်ဝဲဒၣ်အါမံၤစ့ၢ်ကီး. ဘၣ်မနုၤအဃိတနံၤအံၤ ပဘၣ်ဒုးသ့ၣ်နီၣ်ထီၣ်သးကစၢ်အကလုၢ်ကထါအံၤလဲၣ်. စီၤမိၤၡ့ဆှၢပသ့ဝဲဒၣ်ပှၤအံၣ်စရ့လးဖိန့ၣ် စးထီၣ်လၢအဲၤကူပတူးတုၤလၢထံကျိယၤဒ့ၣ်လံတပၤန့ၣ် အနံၣ် 40 တ့ဒ့န့ၣ် တမ့ၢ်ပှၤလၢအမၤကမၣ်တၢ်နီတဘျီဘၣ်. ပမ့ၢ်ကွၢ်ဘၣ်ဝဲန့ၣ် ဒ်သိးလၢၢ်လၢအဝဲဒၣ်ဒိဝဲန့ၣ် လၢ 2 မိၤၡ့အဆၢဒိၣ် 17 ဖဲန့ၣ် အဝဲဒၣ်ဒိဝဲတဘျီ အဃိသတးန့ၣ် အတွေ့အကြုံအိၣ်ပြီးသားလံ. ဘၣ်ဆၣ်ပကထံၣ်ဘၣ်လၢ ပှၤဂီၢ်မုၢ်သ့ၣ်တဖၣ်လၢ ပှၤဂီၢ်မုၢ်သ့ၣ်တဖၣ်လီၤ. တအီၣ်ဘၣ်ဒီးတဲတမျိုး, အဝဲသ့ၣ်တဖၣ် တၢ်အဆင်တပြေဒီးတဲဝဲဒၣ်တမျိုးန့ၣ် ပကထံၣ်ဘၣ်ဝဲဒၣ်ဖဲ 17 ခါန့ၣ်ဖဲန့ၣ်တဘျီလံ. 2 မိၤၡ့အဆၢဒိၣ် 17 အဆၢဖိ 5 တုၤလၢ 6 န့ၣ် ပကထံၣ်ဘၣ်ဒၣ်, ဒီးယွၤစံးဘၣ်စီၤမိၤၡ့, လဲၤ လၢပှၤဂီၢ်မုၢ်အမဲာ်ညါဒီး ဟံးန့ၢ်ပှၤလၢအံၣ်စရ့လးအသူၣ်က့သးပှၢ်အကျါတဖၣ်ဒီး ဟံးန့ၢ်နီၣ်ထိးဘိလၢနတီၢ်ထံမိၢ်ပှၢ်လၢအီၤန့ၣ် နစုပူၤဒီးလဲၤတၢ်တက့ၢ်. ကွၢ်ကွၢ်, ယကဆၢထၢၣ်လၢနမဲာ်ညါဖဲန့ၣ် ဖဲလၢၢ်အဖီခိၣ်လၢဃိရး, တၢ်လၢဃိရးန့ၣ်မ့ၢ်ဒၣ်ကစၢၢ်စံနါလီၤ. အလိၤဒီးနဘၣ်တီၢ်လၢၢ်န့ၣ် ဒီးထံကဟဲထီၣ်လၢအပူၤ, ဒ်သိးပှၤဂီၢ်မုၢ်ကအီတၢ်. ဒီးစီၤမိၤၡ့မၤဒ်န့ၣ်လၢအံၣ်စရ့လးအသူၣ်က့သးပှၢ်အမဲာ်ညါလီၤ. အအံၤခါလၢ 2 မိၤၡ့တၢ်ကွဲး, ဖဲပှၤဂီၢ်မုၢ်သ့ၣ်တဖၣ်တၢ်သူသးလၢထံ, ဒီးအဝဲသ့ၣ်တဖၣ်တထံၣ်ဝဲဒၣ်ထံဆၢကတီၢ်န့ၣ် စီၤမိၤၡ့မၤ ကစၢ်ယွၤမၢလီၤလၢ ယကဆၢထၢၣ်လၢလၢၢ်အဖီခိၣ် ဒီးတီၢ်လၢၢ်လၢမဲာ်ညါနတီၢ်တ့ၢ်ဝဲဒၣ် ထံကျိလၢကီၢ်အဲၤကူပတူးအထံကျိန့ၣ် တီၢ်လၢၢ်တဖျၢၣ်အံၤ ဒီးထံကဟဲထီၣ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်ဝဲဒၣ်ကစၢ်ယွၤအကလုၢ်ကထါ ဖဲ 4 မိၤၡ့ အဆၢဒိၣ် 20 အဆၢဖိ 10 န့ၣ် ကစၢ်ယွၤစံးဘၣ်ဝဲဒၣ် စီၤမိၤၡ့ဒီးစီၤအၤဟရိၣ်န့ၣ် တဲဟ့ၣ်လီၤတၢ်ကလုၢ်, တတဲဝဲတီၢ်ဘၣ်နီၤ, တဲဝဲဒၣ်ဟ့ၣ်လီၤတၢ်ကလုၢ်ဒီးလၢၢ်ကဟ့ၣ်ထီၣ်ဝဲဒၣ်အထံန့ၣ်လီၤ. ဘၣ်ဆၣ်ဖဲပှၤဂီၢ်မုၢ်သ့ၣ်တဖၣ်ကဒူးကဒ့ၣ်တၢ်ပာ်ဒ့ၣ်ပာ်ကမၣ်တၢ်အ့န့ပိာ်ပိာ်ဘျီန့ၣ် စီၤမိၤၡ့န့ၣ် အဝဲဒၣ်လၢတၢ်သူၣ်တစူၤသးတစူၤလၢ စီၤမိၤၡ့န့ၣ် ဟီၣ်ခိၣ်ချၢပှၤသးစူၤကတၢၢ်လီၤဘၣ်. ဘၣ်ဆၣ်ပကထံၣ်ဘၣ်တၢ်ကတိၤလၢသူဝဲဒၣ်န့ၣ် တဲဒၣ်လံလဲၣ်. ပှၤပူထီၣ်တၢ်ဖိသ့ၣ်ဧၢ, ကနၣ်တက့ၢ်. ယဘၣ်ဒုးဟဲထီၣ်ထံလၢလၢၢ်အပူၤအံၤ လၢသုဂီၢ်စ့ၢ်ကီးဧါ. ဖဲန့ၣ်ပကထံၣ်ဘၣ်ဒၣ် အဝဲဒၣ်ဟံးထီၣ်ဝဲဒၣ်နီၣ်ထိးဘိလၢကစၢ်ယွၤ မၢအတီၢ်လၢပထမတဘျီခါတီၢ်, ခံတဘျီကစၢ်တမၢအတီၢ်ဘၣ်, မၢဒၣ်ဟ့ၣ်လီၤအကလုၢ်လီၤ. ဘၣ်ဆၣ်ပကထံၣ်ဘၣ်အဝဲဒၣ်တီၢ်ဝဲဒၣ်ခံဘီညါ ထံဟဲထီၣ်ဂီၤမုၢ်ဂီၤပၤ. ဖဲန့ၣ်ကစၢ်ယွၤတဲဝဲဒၣ်ဒ်လဲၣ်, စီၤမိၤၡ့ဒီးစီၤအၤဟရိၣ်, သုတဒိကနၣ် သုတနာ်ယၤဘၣ်. သုမၤမဲာ်ဆှးယၤလၢယွၤပှၤဂီၢ်မဲာ်ညါအဃိန့ၣ်, နၤ ဒီးစီၤအၤဟရိၣ်, ဒီးပှၤလၢအဟဲထီၣ်ဒၣ်လၢအဲၤကူပတူးဖိသ့ၣ်တဖၣ်, တန့ၢ်သါဘၣ်ကီၢ်တၢ်စံးပာ်ဒီးသုတနုာ်ဘၣ်နီတဂၤဘၣ်လၢအကတၢၢ်ဖိမး, ကခီဝဲထံကျိယၤဒ့ၣ်ဝံၤဒီးကလဲၤနုာ်ဝဲဒၣ်လၢ ကီၢ်တၢ်စံးပာ်လီၤန့ၣ်လၢ စ့ၣ်တကီၢ်လိအမံဖိမး လဲၤတ့ၢ်ဝဲဒၣ်အသးဖဲန့ၣ်န့ၣ်, ပကထံၣ်ဘၣ်ဝဲဒၣ်စီၤအၤဟရိၣ်လၢသံ, စီၤမိၤၡ့စ့ၢ်ကီး ကစၢ်ယွၤပျးအီၤတၢ်လီၢ်လၢပှၤအံၣ်စရ့လးဖိသ့ၣ်တဖၣ်ကဘၣ်လဲၤနုာ်ဝဲဒၣ်ဘၣ်ဆၣ်, အဝဲဒၣ်တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဝဲသ့ၣ်တဖၣ်, လူၤကၣ်အဆၢဒိၣ် 22 အဆၢဖိ 31 န့ၣ် ကစၢ်ခရံာ်ဟ့ၣ်ပလီၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. အဃိတနံၤညါအံၤ နမ့မ့ၢ်အပျဲၢ်အဘီၣ်ဒီး ကစၢ်ခရံာ်ဟ့ၣ်ပလီၢ်စ့ၢ်ကီးနၤန့ၣ်လီၤ. 22 အဆၢဖိ 31 န့ၣ် တဲဝဲဒၣ်ဒ်လဲၣ်. ဒီးကစၢ်စံးဝဲဒၣ်စီၤၡံမိၣ်, စီၤၡံမိၣ် တၢ်လၢစီၤၡံမိၣ်အခီပညီန့ၣ် တၢ်ကဒံကဒါန့ၣ်လီၤ. တဂၢၢ်တကျၢၤဘၣ်. ကွၢ်ကွၢ်, မုၣ်ကီၤလံၢ်ဃ့ဂုာ်သုဒ်ဘုအသိးန့ၣ်လီၤ. တနံၤညါအံၤဒ်မုၣ်ကီၤလံၢ် အဝဲဒၣ်ဃ့ဝဲဒၣ်ကစၢ်ယွၤလၢကဂုာ်ဝဲဒၣ်ကစၢ်အဖိအလံၤသ့ၣ်တဖၣ် ကမၤလ့ပစီဝဲဒၣ် ဒ်သိးပှၤဂုာ်ဖ့ ပှၤဂုာ်ဝဲဒၣ်ဘုန့ၣ်လီၤတဲာ်ဝဲဒၣ်ရူၤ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 အသိးန့ၣ်, မုၣ်ကီၤလံၢ်ဃ့တၢ်ခွဲးတၢ်ယာ် လၢကစၢ်ယွၤအိၣ်ဒ်သိးကဂုာ်ဝဲဒၣ်ကစၢ်အဖိအလံၤသ့ၣ်န့ၣ်လီၤ. ဘၣ်ဆၣ်ပကထံၣ်ဘၣ်, မ့မ့ၢ်ယဲဒၣ်အံၤန့ၣ် ဒ်သိးနတၢ်နာ်သုထးအဂီၢ်တဂ့ၤဒီး ယဘါထုကဖၣ်န့ၣ်လၢနဂီၢ်လံ. ဒီးတုၤနဃၣ်လိာ်က့ၤနသးဒီး ဒုးဆူၣ်ထီၣ်နဒီပုၢ်ဝဲၢ်အဂံၢ်အဘါတက့ၢ်. ပမ့ၢ်ကွၢ် 1 ပ့းတရူး အဆၢဒိၣ် 5 အဆၢဖိ 8 စ့ၢ်ကီး, ပကထံၣ်ဘၣ်ဒၣ်လံာ်စီဆှံလၢပရူးဝဲဒၣ်ဘၣ်န့ၣ်, ကွၢ်မလဲၣ် လံာ်စီဆှံတဲလဲၣ်, 1 ပ့းတရူး အဆၢဒိၣ် 5 အဆၢဖိ 8 န့ၣ်, ဒ်ခ့ယုၢ်ကညီရူၤရူၤအသိး, သုဒုၣ်သုဒါမုၣ်ကီၤလံၢ်လူၤဃုပှၤလၢ ကယူၢ်လီၤဝဲန့ၣ်လီၤ. အဃိတနံၤဒီးတနံၤ, တၢ်ဆၢကတီၢ်ဖိလၢအအိၣ်တ့ၢ် 2020 အလၢာ်ဖိအိၣ်သ့ၣ်ဒၣ်သၢသီအံၤန့ၣ်, ပဝဲသ့ၣ်တဖၣ် ပကလဲၤခီဖျိအလီၢ် ပလဲၤတ့ၢ်တၢ်ဒီးကစၢ်ယွၤဒီးတဆးလံ, အကတၢၢ်ဖိမး, ဘၣ်ဒိဆါကွၢ်, အကတၢၢ်ဖိမး, ပဝဲသ့ၣ်တဖၣ်ပတလံာ်, သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ်, တနံၤညါအံၤလံာ်စီဆှံ ဟ့ၣ်ပလီၢ်ပဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ကိးမုၢ်နံၤဒဲး လၢတၢ်ဆၢကတီၢ်ဖိလၢအအိၣ်တ့ၢ်ဝဲဒၣ် 2020 အလၢာ်ဖိသၢသီအံၤန့ၣ်, တၢ်နီၤဖးတၢ, သိထီၣ်စုကဝဲၤထီဘိ, သိထီၣ်စုကဝဲၤထီဘိ, အ့းဖ့းစူး အခိၣ် 6 အဆၢဖိ 10 တုၤလၢ 18 ဖဲန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. တနံၤညါအံၤ အ့းဖ့းစူးပာ်ဖျါထီၣ်ဝဲဒၣ် ပဝဲသ့ၣ်တဖၣ် ပတဒုးတၢ်ဒီး ပှၤလၢအအိၣ်ဒီးသွံၣ်ဒီးထံသ့ၣ်တဖၣ်ဘၣ်. ပဒုးတၢ်ဒီး ပဘၣ်ဒုးတၢ်ဒီးမုၣ်ကီၤလံၢ် လၢအမ့ၢ်ပှၤလၢအလီတၢ် ဒ်သိးကဂုာ်န့ၢ်ပဝဲသ့ၣ်တဖၣ်. အဃိန့ၣ် ပကထံၣ်ဘၣ်ဝဲဒၣ်ဖဲ 10 န့ၣ်တဲလဲၣ်, သိထီၣ်ယွၤအစုကဝဲၤခဲလၢာ် ဒ်သိးသုတြီဆၢမုၣ်ကီၤလံၢ်အတၢ်လီတၢ်ဝ့ၤကန့ၢ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ညၣ်ဘၣ်, မ့ၢ်လၢတၢ်အခိၣ် အဝဲသ့ၣ်အိၣ်ဒီးတၢ်ခံးအစိကမီၤန့ၣ်လီၤ. အဝဲသ့ၣ်တဖၣ်အိၣ်ဒီးတၢ်ခံးအစိကမီၤ လၢလၢပှဲၤပှဲၤတၢ်ခံးအကစၢ်, တၢ်နါအိၣ်လၢမူခိၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် တၢ်ဆၢကတီၢ်ဖိအိၣ်သ့ၣ်သၢသီဖိအံၤဘၣ်ဆၣ် တနံၤညါအံၤပဝဲသ့ၣ်တဖၣ် ပတသိထီၣ်ကစၢ်ယွၤအစုကဝဲၤတသ့ဘၣ်. အဃိသတးန့ၣ် မ့ၢ်ကွၢ်ဖဲယၤကိာ်အဆၢဒိၣ် 4 အဆၢဖိ 7 န့ၣ် တၢ်တြီဆၢတၢ်အၢတဂၤန့ၣ်တက့ၢ်. ဒီးကဟးထီၣ်ကွံာ်ဆူသုအိၣ်န့ၣ်လီၤ. တနံၤညါအံၤစုကဝဲၤ လၢပဘၣ်သိၣ်ထီၣ်န့ၣ် လံာ်စီဆှံသိၣ်လိပှၤလီၤတံၢ်လီၤဆဲးန့ၣ်လီၤ. လံာ်စီဆှံသိၣ်လိပှၤလီၤတံၢ်လီၤဆဲး ပဘၣ်သိၣ်ထီၣ်တၢ်မနုၤအစုကဝဲၤလၢကစၢ်ယွၤဟ့ၣ်ပှၤန့ၣ် ပမ့ၢ်ကွၢ်ဒၣ်ဖဲ အ့းဖ့းစူးအခိၣ် 6 အဆၢဖိ 13 န့ၣ် စးထီၣ်ဝဲဒၣ်လံ. တဲဒၣ်လဲာ်, သိၣ်ထီၣ်တၢ်မ့ၢ်တၢ်တီဒ်ယီၢ်တကိး, ပယီၤလံာ်စီဆှံတဲဒၣ်လဲာ်, ဖြောင့်မတ်ခြင်းပါရမီ, ပကထံၣ်ဘၣ်, သစ္စာတည်းဟူသော ခါပန်း တနံၤညါအံၤန့ၣ် ပဝဲသ့ၣ်တဖၣ်ပဘၣ်သိၣ်ထီၣ်ဒၣ်စုကဝဲၤ လၢတနံၤဘၣ်တနံၤအတၢ်လဲၤပူၤန့ၣ် တၢ်မ့ၢ်တၢ်တီပဘၣ်သိၣ်ထီၣ်ဒ်ယီၢ်တကိးန့ၣ်လီၤ. မ့မ့ၢ်ပယီၤကျိာ်ဒ် သစ္စာတည်းဟူသော ခါပန်း အဂ့ၢ်ဒ်လဲၣ်, တၢ်ကွၢ်ဆၢၣ်မဲာ်တနံၤတနံၤ တစှၤလီၤဘၣ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်ဘၣ်အိၣ်ပလီၢ်ပသးထီဘိလီၤ. ခံခါတခါန့ၣ် တဲဝဲဒၣ်ဘၣ်သိၣ်ထီၣ်တၢ်မနုၤလဲၣ်န့ၣ်, သိၣ်ထီၣ်တၢ်တီတၢ်လိၤအသဃိ, ပယီၤလံာ်စီဆှံတဲ ဖြောင့်မတ်ခြင်းပါရမီ ယာဉ်အုပ်တန်ဆာ တနံၤညါအံၤ ပဘၣ်သိၣ်ထီၣ်ဝဲဒၣ် လၢအမ့ၢ်ဝဲဒၣ်မနုၤလဲၣ်, သိၣ်ထီၣ်တၢ်တီတၢ်လိၤအသဃိ, သၢခါတခါန့ၣ်တဲမနုၤလဲၣ်, သိၣ်ထီၣ်တၢ်သးခုကစီၣ်ဘၣ်ဃးဒီးတၢ်ဃူတၢ်ဖိးအခီၣ်ဖံး, လၢလံာ်စီဆှံပယီၤကျိာ်တဲဒၣ် ငြိမ်သက်ခြင်းနှင့်ဆိုင်သော ဧဝံဂေလိတရားကို ဟောပြောရမယ်. အဃိသတးပဘၣ်သိၣ်ထီၣ်ဝဲဒၣ် တၢ်သးခုကစီၣ်အခီၣ်ဖံးန့ၣ်လီၤ. လွံၢ်ခါတခါ တဲဒၣ်မနုၤလဲၣ်, စိာ်ထီၣ်တၢ်စူၢ်တၢ်နာ်ဒ်ကတီၤတဘ့ၣ်အသိး, တၢ်စူၢ်တၢ်နာ် ယုံကြည်ခြင်းတည်းဟူသော လွါ အအံၤမ့ၢ်လံာ်စီဆှံဟ့ၣ်ပှၤစုကဝဲၤသ့ၣ်တဖၣ် လၢအိၣ်ဒီးပှၤပသးလံ. ယဲၢ်ခါတခါန့ၣ်တၢ်မနုၤလဲၣ်, ကုၢ်ထီၣ်တၢ်အုၣ်က့ၤခီၣ်က့ၤဒ်ခိၣ်သလုးတဖျၢၣ်, ကယ်တင်ခြင်းတည်းဟူသော သံခမောက် ဃုခါတခါန့ၣ်တၢ်မနုၤလဲၣ်, ဟံးထီၣ်ယွၤအကလုၢ်ကထါဒ်နးတဘ့ၣ်, ဟံးထီၣ်ယွၤအကလုၢ်ကထါဒ်နးတဘ့ၣ်, ပကထံၣ်ဘၣ်ဒၣ် ဘုရားသခင်၏ နှုတ်ကပတ်တော်တည်းဟူသော ဝိညာဉ်တော်၏ ဓား အဃိန့ၣ် တနံၤအံၤပစုကဝဲၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးတၢ်အဂၤတခါလၢပာ်ဖျါဝဲဒၣ်ဒ်မ့ၢ်ဒၣ်တၢ်မနုၤလဲၣ်, ဘါထုကဖၣ် ဃ့တၢ်မၤစၢၤလၢယွၤ, အအံၤစ့ၢ်ကီးမ့ၢ်စုကဝဲၤတခါန့ၣ်လီၤ. လၢခံကတၢၢ်တခါဒ်တဲဒၣ်မနုၤလဲၣ်, ဆိးသီဒီး တ့ၢ်စၢ်လီၤပဂံၢ်ပဘါတဂ့ၤ. တနံၤညါအံၤ တၢ်လၢပမၤလိန့ၢ်တၢ်လၢကစၢ်ခရံာ်အအိၣ်တခါန့ၣ်, ဖဲမုၢ်ကလူးကၣ် အဆၢဒိၣ် 22 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လီၤလီၤဆီဆီ ဖဲစီၤပ့းတရူး ကစၢ်ခရံာ်တဲအီၤဝံၤန့ၣ်, ပမ့ၢ်ကွၢ်လူၤကၣ်အဆၢဒိၣ် 22 အဆၢဖိ 44, တၢ်လၢကစၢ်ခရံာ်ဘၣ်ကွၢ်ဆၢၣ်မဲာ်တၢ်ကီဆၢကတီၢ်န့ၣ် တဲဒၣ်ဒ်လဲၣ်, ဒီးဘၣ်တၢ်ဖှီၣ်အိၣ်ဝဲတကဲဘၣ်ဒီး ဘါထုကဖၣ်တၢ်သပှၢ်ပှၢ်န့ၣ်အလီၢ်လီၤ. တၢ်ကွၢ်ဆၢၣ်မဲာ်ဒ်ကိၢ်ထီၣ်ဂီၤထီၣ်လံၤလံၤ, ကစၢ်ခရံာ်ဒ်ဘါထုကဖၣ်တၢ်အါထီၣ်လံၤလံၤန့ၣ်လီၤ. အဃိန့ၣ် ကလီၤဝါတၢ်ကတိၤဝဲဒၣ် more prayer, more power, no prayer, no power. အဃိန့ၣ်တနံၤညါအံၤန့ၣ် ပဝဲလၢအလဲၤတၢ် တနံၤညါအံၤပဝဲသ့ၣ်တဖၣ် လၢပလဲၤတၢ်အံၤ မုၣ်ကီၤလံၢ် ဒ်ခ့ယုၢ်ကညီရူၢ်ရူၢ်အသိးန့ၣ် လူၤဃုပှၤလၢကယူၢ်လီၤဝဲန့ၣ်လီၤ. အဃိသတးန့ၣ် ယိၤဟၣ်အဆၢဒိၣ် 15 ကစၢ်ခရံာ်ဒိလီၤသးလၢထူၣ်မိၢ်ပှၢ်, ပဝဲသ့ၣ်တဖၣ်ပမ့ၢ်ဒ့လီၤ ဒ့ဘၣ်စဲဘူးဒီးထူၣ်မိၢ်ပှၢ်န့ၣ်လီၤ. ဒ့မ့ၢ်တစဲဘူးဒီးထူၣ်မိၢ်ပှၢ်သၣ်ထီၣ်တသ့ဘၣ်. အဃိပမ့ၢ်ကွၢ်လၢ Discovery အပူၤန့ၣ်, Discovery အပူၤန့ၣ် ပကထံၣ်ဘၣ်ဒၣ်ခ့ယုၢ်သ့ၣ်တဖၣ်လၢကအီၣ်ဝဲဒၣ်ဆၣ်ဖိကီၢ်ဖိန့ၣ် အဝဲသ့ၣ်တဖၣ်လူၤဃုဝဲဒၣ် ဆၣ်ဖိကီၢ်ဖိလၢအလီၤဖးဒီးအအိၣ်ဆူၣ်န့ၣ်လီၤ. ဆၣ်ဖိကီၢ်ဖိလၢအဃ့ၢ်ဝဲဒၣ်ဒ်သိးသိးအိၣ်ဒီးအိၣ်ဆူၣ်သ့ၣ်တဖၣ် အဝဲသ့ၣ်တကၠီၤဝဲညီညီဘၣ်, ကၠီၤဝဲဒၣ်တညီဘၣ်. ဘၣ်ဆၣ်ဖဲအလီၤပှၢ် ဒီးအိၣ်တ့ၢ်ဝဲဒၣ်တဒုမ့ၢ်ဂ့ၤ, အဝဲသ့ၣ်တဖၣ် မ့ၢ်လဲၤတၢ်တဒုမ့ၢ်ဂ့ၤ ပကထံၣ်ဘၣ်ဒၣ်ခ့ယုၢ်သ့ၣ်တဖၣ်ကၠီၤအီၤညီညီန့ၣ်လီၤ. တနံၤညါအံၤ မုၣ်ကီၤလံၢ်ဃ့ဂုာ်ပဝဲသ့ၣ်တဖၣ်န့ၣ်လီၤ. အဃိတၢ်ဆၢကတီၢ်ဖိလၢအိၣ်တ့ၢ်စှၤသီအံၤန့ၣ် သုတမ့ၢ် ဆင်တကောင်လုံး အဆင်ပြေလံ အမံကလ့မးတ့ၢ်အသးဒီး သုတကဲထီၣ်တၢ်ကီတၢ်ခဲ လၢပဝဲသ့ၣ်တဖၣ်တၢ်လဲၤတၢ်ဒီးကစၢ်ယွၤတဂ့ၤန့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ တၢ်လၢယဘၣ်သူၣ်ဘၣ်သးကတၢၢ် စုကဝဲၤသ့ၣ်တဖၣ်လၢကစၢ်ယွၤဟ့ၣ်ပှၤအံၤန့ၣ် တဲဝဲဒၣ်ပဘၣ်သိၣ်ထီၣ်, ပဘၣ်စိာ်ထီၣ်, ပဘၣ်ဟံးထီၣ်, ဒီးပဘၣ်ဖီၣ်ဃာ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်စုကဝဲၤလၢအမ့ၢ်ဒၣ်နီၣ်ကးတပာ်ဘၣ်နီၤ, အိၣ်ဒၣ်ထဲမဲာ်ညါအဂီၢ်လီၤ. ပကထံၣ်ဘၣ်ခိၣ်သလုး, ပကထံၣ်ဘၣ်သဃီၤ, ပကထံၣ်ဘၣ်ကတီၤ, ပကထံၣ်ဘၣ်နး, ပကထံၣ်ဘၣ်ဝဲဒၣ်ယီၤတကိး, ပကထံၣ်ဘၣ်ဒၣ်ခီၣ်ဖံး, ဘၣ်ဆၣ်အနီၣ်ကးတပာ်ဘၣ်. တၢ်လၢပှၤစူၢ်က့ၤနာ်က့ၤတၢ်န့ၣ် ကစၢ်ယွၤတဘၣ်အသးလၢ ကက့ၤနီၣ်ဆိးနီတဘျီဘၣ်. မံဃ့ၢ်ဒ်န့ၣ်အလီၢ်ခံအဂီၢ် ပှၤမံခးအီၤသုတဘၣ်ဂ့ၤ, ကစၢ်ယွၤကပာ်န့ၢ်အီၤနီၣ်ကးသ့, အခဲအံၤနီၣ်ကးတပာ်နီတခါဘၣ်. အဃိသတးဖဲ 2 မိၤၡ့ 14:15 စီၤမိၤၡ့ ဘၣ်ကွၢ်ဆၢၣ်မဲာ်ဒီးတၢ်ကီဒိၣ်ဒိၣ်ကတၢၢ် ပီၣ်လဲၣ်ဒီးနၤဒ်နထိၣ်သတြီၤတသ့ဧါ. ဘၣ်ဆၣ်တနံၤအံၤကစၢ်ယွၤတဘၣ်အသးလၢ နထိၣ်သတြီၤနတၢ်ကီတၢ်ခဲဒီးနကစၢ်ဘၣ်. မ့မ့ၢ်ထိၣ်သတြီၤနတၢ်ကွၢ်ဆၢၣ်မဲာ်ဒီးယွၤ, ဒ်စီၤဒၤဝံး တဲဝဲဒၣ်စီၤစီလူးန့ၣ် နဟဲလၢယအိၣ်ဘီဒီးနးဒီးတၢ်စုကဝဲၤသ့ၣ်တဖၣ်လီၤ. ယဟဲလၢနအိၣ်လၢတၢ်သုးမုၢ်ဂီၢ်မုၢ်အယွၤအမံၤန့ၣ်လီၤ. အဃိတနံၤအံၤနကစၢ် မ့ၢ်ကစၢ်တဂၤလၢဒိးန့ၢ်တၢ်ခဲလၢာ်န့ၣ် ထါစံးထီၣ်ပတြၢၤ 104 တဲဝဲဒၣ် ကစၢ်ယွၤဧၢ နဒိၣ်နီၢ်မးန့ၣ်လီၤ. တနံၤညါအံၤစုကဝဲၤလၢဟ့ၣ်လီၤပှၤသ့ၣ်တဖၣ် ပကဘၣ်သိထီၣ်ဝဲဒၣ် အိၣ်ဝဲဒၣ်အါမံၤ လၢပစုကဝဲၤသုးဖိတဂၤန့ၣ် အဝဲဒၣ်အစုကဝဲၤတပာ်ဘၣ်ဒီး အဝဲဒၣ်မၤတၢ်မနုၤမးတသ့ဘၣ်. အဃိသတးန့ၣ် တၢ်လၢသုးဖိန့ၣ် ကဘၣ်စိာ်စုကဝဲၤထီဘိလီၤ. ပဝဲပမ့ၢ်ခရံာ်သုးဖိ လၢပဘၣ်ဂဲၤဆၢထၢၣ်လၢကစၢ်ယွၤအဂီၢ် တၢ်ကွၢ်ဆၢၣ်မဲာ်လၢပဘၣ်ဒုးက့ၤ မ့ၢ်မုၣ်ကီၤလံၢ်တဲဒၣ်လၢ တၢ်နာ်စိကမီၤ ကယဲၢ်မ့ၢ်တၢ်လီၤပျံၤလီၤဖုးသ့ၣ်တဖၣ် မၤဝဲသ့ ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပမ့ၢ်လဲၤတၢ် ဒ်ကစၢ်ယွၤဟ့ၣ်ပှၤစုကဝဲၤဒီး ပဝဲသ့ၣ်တဖၣ် မ့ၢ်တၢ်လၢပမၤနၢၤတၢ်အလီၢ်ညီနုၢ်ဒံးတၢ်ခဲလၢာ်န့ၣ်လီၤ. ကစၢ်ခရံာ် ထီဘိတၢ်လၢအဝဲဒၣ်စိာ်ဝဲဒီး တၢ်ကွၢ်ဆၢၣ်မဲာ်ဒ်အါလ့ၤလ့ၤ အဝဲဒ်ဘါထုကဖၣ်အါထီၣ်လ့ၤလ့ၤန့ၣ်လီၤ. အဃိန့ၣ်တနံၤညါအံၤန့ၣ် ပကမၤလိက့ၤတၢ်လၢနဃ့မယၤ လံာ်နဃ့မယၤအပူၤ ပကထံၣ်ဘၣ်ဝဲဒၣ် စီၤနဃ့မယၤ, နဃ့မယၤအဆၢဒိၣ် 4 အဆၢဖိ 21 တုၤလၢ 23 န့ၣ် အဝဲသ့ၣ်တဖၣ်က့ၤသူၣ်ထီၣ်ဒၣ်ဝ့ၢ်ခိၣ်ဒူန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် ဟဲအကလုာ်ကလုာ် ဟဲလၢလံာ်, ဟဲလၢအနီၢ်ကစၢ်, သးကဟဲဒုးအီၤဖဲန့ၣ်ဆၢကတီၢ်န့ၣ် စီၤနဃ့မယၤ ဒီးပှၤလၢအက့ၤသူၣ်ထီၣ်တၢ်သ့ၣ်တဖၣ်တဲလဲၣ်, ဒ်သိးပမၤတၢ်မၤတဝာ်ဟံးဃာ် ဘီဧိၤနးဧိၤ လၢမုၢ်ဆ့ၣ်ထီၣ်တုၤလီၤလၢဆၣ်ဧိၤဖီဧိၤထီၣ်ဝဲလီၤ. အဝဲသ့ၣ်တဖၣ်သူၣ်ထီၣ်ဝဲဒၣ်, က့ၤသူၣ်ထီၣ်ဝဲဒၣ်ဝ့ၢ်အခိၣ်ဒူလၢအလီၤပှီၢ်အံၤန့ၣ် တဝာ်န့ၣ်ဘၣ်ခိးက့ၤ ဒီးတဝာ်န့ၣ်ဘၣ်ဘှီထီၣ်တၢ်, တဝာ်န့ၣ်ဘၣ်ခိးက့ၤ တဝာ်န့ၣ် တဲဝဲဒၣ်စးခီဒၣ်လၢမုၢ်ဟဲထီၣ် တုၤလၢဆၣ်ဧိၤဖီဧိၤဟဲထီၣ်, အခီပညီန့ၣ် တၢ်ဆၢကတီၢ်လ့ၣ်လးသးတအိၣ်နီတခါဘၣ်. တကးဒံးဘၣ် ဖဲန့ၣ်ပကထံၣ်ဘၣ် လၢအကတီၢ်ဖဲန့ၣ် ယစံးဘၣ်စ့ၢ်ကီးပှၤဂီၢ်မုၢ်, မ်ပှၤမံဒီးအခ့အပှၤလၢယရူၤၡလ့ၣ်အပူၤ ဒ်သိးအကပၢၤပှၤလၢမုၢ်နၤဒီး မၤတၢ်လၢမုၢ်ဆါခီကိးဂၤဒဲးန့ၣ်တက့ၢ်. အဝဲသ့ၣ်တဖၣ်ဘၣ်လဲၤဝဲဒၣ် rotate ဒီးလံာ်စီဆှံပာ်ဖျါ တကပၤန့ၣ်ဘၣ်စိာ်ဝဲဒၣ်တၢ်ဘှီထီၣ်, တကပၤန့ၣ်ဘၣ်စိာ်ဝဲဒၣ်စုကဝဲၤနီၤ. အဃိတနံၤညါအံၤ ခီဖျိလၢအဝဲသ့ၣ်က့ၤသူၣ်ထီၣ်ဒၣ်ဝ့ၢ်ခိၣ်ဒူဒ်န့ၣ် တၢ်ကွၢ်ဆၢၣ်မဲာ်ဝးတရံးအီၤလၢကဟဲမၤအီၤကလုာ်ကလုာ်အကျါန့ၣ် တကပၤဒ်အဝဲသ့ၣ်ဘၣ်စိာ်ဃာ်စုကဝဲၤလၢကတြီဆၢတၢ်, တကပၤဒ်ဘၣ်စိာ်ဝဲဒၣ်တၢ်ဘှီထီၣ်ဒ်သိးဝ့ၢ်ခိၣ်ဒူကဝံၤန့ၣ်လီၤ. 23 န့ၣ်တဲဝဲဒၣ်ဒ်လဲၣ်, နဃ့မယၤ 4:23, ယၤမ့ၢ်ဂ့ၤ, ယဒီပုၢ်ဝဲၢ်မ့ၢ်ဂ့ၤ, ယခ့ယပှၤမ့ၢ်ဂ့ၤ, ပှၤပၢၤတၢ်ဖိလၢအပိာ်ယခံမ့ၢ်ဂ့ၤ, တဘ့ၣ်ကွံာ်ပကူပသိးနီတဂၤဘၣ်, ပဘ့ၣ်ကွံာ်ထဲလၢထံဧိၤန့ၣ်လီၤ. အဝဲသ့ၣ်တဖၣ်ထီဘိန့ၣ် stand by ထီဘိန့ၣ်စိာ်ဃာ်ဝဲဒၣ်စုကဝဲၤ, ဒီးကူသိးလၢအဝဲသ့ၣ်တဖၣ် ကၤတၢ်လၢအမ့ၢ်ဒၣ်ဒုးတၢ်အဂီၢ်မ့ၢ်ဂ့ၤ, ကူသိးလၢဘှီတၢ်အဂီၢ်မ့ၢ်ဂ့ၤ, အဝဲသ့ၣ် stand by ထီဘိလီၤ. ဘ့ၣ်လီၤဝဲဒၣ်ထဲတဘျီလၢမ့ၢ်လုၢ်ထံအခါန့ၣ်လီၤ. တနံၤညါအံၤကစၢ်ခရံာ်လၢအမ့ၢ်ဒၣ်ပသိထီၣ်အီၤ လၢပတၢ်အိၣ်မူပူၤ ဒီးဟ့ၣ်လီၤပှၤစုကဝဲၤသ့ၣ်တဖၣ်အံၤ, ပတဘၣ်သးပ့ၤနီၣ်အီၤနီတဘျီဘၣ်. ဒ်စီၤနဃ့မယၤသိၣ်လိပှၤ ထဲထံတဘျီအဂီၢ်လီၤ. ပဘ့ၣ်လီၤပကူသိးလၢပလုၢ်ထံ ဝံၤဒီး ပက့ၤသိထီၣ်ဒီးဘှီထီၣ်အဃိန့ၣ်, တနံၤညါအံၤ ဝ့ၢ်ခိၣ်ဒူလၢအလီၤပှီၢ်န့ၣ် နတဘှီထီၣ်အဃိသတးတဝံၤလီၤ. တနံၤညါအံၤတၢ်အိၣ်မူလၢလီၤထွံ လၢနဘှီက့ၤအီၤတန့ၢ်န့ၣ် နတဘှီဒံးအဃိလီၤ. ဘှီကွၢ်, ဘှီကွၢ်, တၢ်ကွၢ်ဆၢၣ်မဲာ်ဒ်ကအိၣ်, ဘၣ်ဆၣ်နတၢ်ကျဲးစၢးအံၤန့ၣ် ဒ်စီၤနဃ့မယၤ ဒီးအပှၤဂီၢ်မုၢ်သ့ၣ်တဖၣ် 52 သီလီၤ. တနံၤညါအံၤ ကစၢ်ယွၤဘၣ်သးလၢ ကဒုးကဲထီၣ်လိၣ်ထီၣ်တၢ်ခီဖျိနမၤတၢ်ဒီးအီၤန့ၣ်လီၤ. ဘုရားသခင်က သင့်ရဲ့အကြံအစည်ကို အောင်မြင်စေချင်သောဘုရား။ အဲဒါကြောင့်မို့ သင်နဲ့ဘုရားနဲ့အတူတကွ အလုပ်လုပ်ပြီဆိုရင် ဒီနေ့သင့်ရဲ့အကြံအစည်က ဘုရားသခင် အထမြောက်စေမယ်။ အဃိန့ၣ် တနံၤညါအံၤ မ့ၢ်ဒၣ်ပတမၤဒံးလီၤ. မ့ၢ်ဒၣ်ပတဘှီက့ၤပသးလီၤ. ပဝဲလၢအအိၣ်တၢ်အီၣ်တၢ်သ့ၣ်တဖၣ် မ့ၢ်ဒၣ်ပတဘှီက့ၤပသးဘှီကွၢ် တယံာ်ဘၣ် တၢ်ကွၢ်ဆၢၣ်မဲာ်ဒ်ကအိၣ်, ဘၣ်ဆၣ်တုၤနဘှီနသးလံန့ၣ် တၢ်ခဲလၢာ် ကစၢ်ယွၤမၤန့ၢ်နၤတုၤအကဲထီၣ်လိၣ်ထီၣ်တၢ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်ဆၢကတီၢ်ဖိလၢအအိၣ်သ့ၣ်တဖၣ်သၢသီမ့ၢ်ဂ့ၤ, ပကလဲၤသကိးတၢ်လၢမဲာ်ညါဆူညါမ့ၢ် အအံၤအိၣ်တ့ၢ်ဒၣ်အမံဘဲဖိလီၤ. ဘၣ်ဆၣ်တၢ်ကတိၤအိၣ်န့ၢ်ဒၣ် အမံဘဲမးတ့ၢ်ဒုး သုတမဲာ်သးဒ်န့ၣ်တဂ့ၤ. စီၤမိၤၡ့အတၢ်လဲၤဘၣ်ဒိန့ၢ်အီၤလၢအကတၢၢ်ဖိမး ဘၣ်ကွၢ်စိတၢ်ကီတၢ်ဆံးပာ်န့ၣ်လီၤ. မ်ပဝဲသ့ၣ်တဖၣ် ဒ်န့ၣ် သုတကဲထီၣ်သးလံာ်စီဆှံသိၣ်လိပှၤ လၢပကလဲၤတၢ်တုၤလၢအကတၢၢ်န့ၣ်လီၤ. ခံခါတခါ, တၢ်နီၤဖးခံဘီတဘီဒီးအကတၢၢ်တထံၣ်န့ၣ်, ပျဲယွၤဟံးပစုဒီးဆှၢပှၤ, ပျဲယွၤဟံးပစုဒီးဆှၢပှၤ, အိၣ်တ့ၢ်ဒၣ်လီၤ နောက်ဆုံးပိုင်းလီၤန့ၣ် ဆိုတော့ တနံၤအံၤနသးပ့ၤနီၣ်ကစၢ်ယွၤတသ့ဘၣ်. အဃိသတးန့ၣ် ပမ့ၢ်ကွၢ်ဒၣ်ဖဲလံာ် 1 မိၤၡ့အဆၢဒိၣ် 19 ဖဲန့ၣ် ပကထံၣ်ဘၣ်ဝဲဒၣ်, 1 မိၤၡ့အဆၢဒိၣ် 19 အဆၢဖိ 12 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢဘၣ်ဃးဒီးစီၤလိာ်အဟံၣ်ဖိဃီဖိသ့ၣ်တဖၣ်, စီၤလိာ်ဒီးအဟံၣ်ဖိဃီဖိသ့ၣ်တဖၣ် ပကထံၣ်ဘၣ်ဒၣ် ဒီးပှၤကညီတဖၣ်န့ၣ် စံးဘၣ်စီၤလိာ်, ပှၤဘၣ်ဃးဒီးနၤအိၣ်ဒံးဖဲအံၤတဂၤဂၤ နမါဒီးနဖိခွါ, သ့ၣ်ဒီးနဖိမုၣ်, သ့ၣ်ဒီးကယဲၢ်နတၢ်အိၣ်ဝဲလၢဝ့ၢ်ပူၤတမံၤလၢ်လၢ်န့ၣ် ဒုးဟးထီၣ်ကွံာ်လၢတၢ်အလီၢ်အံၤတက့ၢ်. ဒုးဟးထီၣ်ကွံာ်လၢတၢ်လီၢ်အံၤတက့ၢ်. ကလူးဟဲတဲအီၤလၢဟါခီလီၤကဒဲကး ဘၣ်ဆၣ်တၢ်လၢပှၤကညီန့ၣ်, တၢ်လၢပှၤကညီန့ၣ် တုၤတၢ်လ့ပစီဟဲန့ၣ် အါတက့ၢ်ပဝဲသ့ၣ်တဖၣ် ပဂဲၤဆၢထၢၣ်လၢပဂံၢ်ပဘါတသ့ဘၣ်နီၤ. အဃိသတးန့ၣ် တနံၤအံၤ ပဝဲသ့ၣ်တဖၣ် ကစၢ်ယွၤကဘၣ်ဟံးပစုဒီးဆှၢပှၤလီၤ. ယသ့ၣ်နီၣ်ထီၣ်က့ၤယပုၢ်ဒ့ခွါ လၢပအိၣ်လၢလၢၢ်ဒိၣ်န့ၣ် ပှၤမၤဝဲဒၣ်လ့ၢ်လီၢ်ပှဲၤ, တၢ်လၢၢ်ဒိၣ်န့ၣ် ပှဲၤအိၣ်လီၤလ့ၢ်လီၢ်ပှဲၤတခါလီၤ. တၢ်အဂၤပှဲၤလၢတထံၣ်စံၣ်ထဲန့ၣ် အဝဲဒၣ်ပှၤဟဲပျးဝဲဒၣ် လီၤဆီဒၣ်တၢ် မှံအလၢပဲာ်ပှဲၤန့ၣ် အဝဲဒၣ်ဃ့လဲၤဝဲဒၣ် တဲအပၢ်လဲၤဆှၢယၤ, အပၢ်တၢ်မိၣ်လဲၤကွၢ်ယသး, ဖဲန့ၣ်န့ၣ် အပၢ်န့ၣ်ချုးမုၢ်ဃုနံၤဘျီန့ၣ် ကိးထီၣ်ဝဲဒၣ်အဖိခွါ လီၤကၠီၤဃာ်ဒၣ် တၢ်လၢပှၤသးပှၢ်န့ၣ် ပမ့ၢ်ဟးဒီးအါတက့ၢ် ပမ့ၢ်ပာ်သးန့ၣ် အဝဲသ့ၣ်ကၠီၤဃာ်ပစု, အဘျီကၠီၤဃာ်စုဒီးလဲၤဒီး ယပုၢ်ဒ့ခွါန့ၣ်, ယပုၢ်ဒ့ခွါတဲ အပၢ်နကၠီၤဃာ်စုဆါ ယကကၠီၤဃာ်တဟါနစုလီၤ. တၢ်ပှၤဖိသၣ်န့ၣ် ကၠီၤဃာ်ပှၤသးပှၢ်စုန့ၣ် တဲကၠီၤဃာ်အစုမုၢ်ဆၣ်တဘိ, ဒီးလဲၤ အတၢ်အဆင်ပြေ ကၠီၤဃာ်ဝဲဘၣ် ကၠီၤဃာ်ဘၣ်ဝဲအဃိအဆင်ပြေန့ၣ် ကၠီၤဃာ်န့ၣ်စုမုၢ်ဆၣ်ဖိန့ၣ်, တုၤလၢလဲၤတုၤလၢပှၤကွၢ်ဒၣ်မှံအလၢပဲာ်ပှဲၤအလီၢ်ဘျီန့ၣ် တၢ်ဂုၢ်သ့ၣ်ဖျါတၢ်န့ၣ် အဝဲအသးစၢၢ်ဆၢဝဲဒၣ် တၢ်အါန့ၣ် အသးစၢၢ်ဆၢအဟံးဃာ်စုလံနီၤ. တနံၤညါအံၤတုၤနသးစၢၢ်ဆၢတၢ်အါန့ၣ် နဟံးဃာ်ကစၢ်ယွၤန့ၣ် နကပျၢ်လီၤလီၤဘူးထီၣ်လံ. အဃိနတၢ်သးစၢၢ်ဆၢဟံးဃာ်ကစၢ်ယွၤကစီဒီဧါ, မ့တမ့ၢ်နသးပ့ၤနီၣ်တၢ်သ့, အ့ နမ့ၢ်သးပ့ၤနီၣ်တၢ်သ့ဒ် ကၠီၤဃာ်ကစၢ်ယွၤစ့ၢ်ကီးဒီး ပျဲကစၢ်ယွၤကၠီၤဃာ်နၤ. ဖဲန့ၣ်အဝဲကွၢ်ဂုၢ်သ့ၣ်ဖျါတၢ် အ့ သဘောကျဝဲနၤ, ကွၢ်ကွၢ်ကွၢ်ဘျီန့ၣ် အစုထူၣ်ဖျဲး, အပၢ်န့ၣ်သးကွၢ်အီၤ တၢ်ပှၤအါအါဂီၢ်ဂီၢ်ထဲဒ်န့ၣ်, အဝဲဒ်ကမၤဒ်လဲၣ် သးအိၣ်လၢအလီၢ်ခံ, ကွၢ်လီၤဂုၢ်သ့ၣ်တကွၢ်သးနီတဘျီဟု, လၢခံလီၤပှၤတဲဝံၤလံ, ဖဲန့ၣ်ပှၤက့ၤမး ဟးဃုသး, ဟးဃုဝဲတဘၣ်သးကဟီၣ်ဘျီ သးတဲဖိခွါအပၢ်အိၣ်လၢနလီၢ်ခံလီၤ. တနံၤညါအံၤန့ၣ် ပဝဲသ့ၣ်တဖၣ် ပအဲၣ်ဒိးကၠီၤဃာ်ကစၢ်ယွၤနီၤ, ပအဲၣ်ဒိးကၠီၤဃာ် ဘၣ်ဆၣ်ပသးစၢၢ်ဆၢတၢ်မ့ၢ်ဟဲအါထီၣ်, မ့ၢ်ဟဲအါန့ၣ် ပစုလၢကၠီၤဃာ်တၢ်ဘျီ ပပျၢ်လီၤန့ၢ်ယၤကစၢ်ယွၤ. အဃိန့ၣ်တနံၤအံၤ တၢ်လဲၤဆူညါဒ်တနံၤအံၤ ပကၠီၤဃာ်ကစၢ်ယွၤဒ်မ့ၢ်မး, ဘၣ်ဆၣ်ပမ့ၢ်ပျဲကစၢ်ယွၤ ကၠီၤဃာ်ပှၤဒ်ကပိာ်ဂၢၢ်ကပိာ်ကျၢၤတစဲးနီၤ. ဘၣ်မနုၤအဃိယဘၣ်တဲဒ်လဲၣ် စဒိၣ်ဒီးကမိရၤ, မူခိၣ်ကလူးသ့ၣ်တဖၣ်ဟဲ လၢကစံၣ်ညီၣ်ဝဲဒၣ် ခီဖျိလၢအတၢ်ဒဲးဘးထီၣ်ဘးဝဲဒၣ်အဃိန့ၣ်, စီၤလိာ်ဒီးအဒူၣ်ဖိထၢဖိန့ၣ် ကစၢ်အကလူးတဲအီၤ ဟးထီၣ် တဲသုဖိသုလံၤသ့ၣ်တဖၣ် တၢ်အိၣ်ဒီးသုဘၣ်ဃးဖျဲး စိာ်ထီၣ်ခဲလၢာ်ခဲဆ့ ဟးထီၣ်. ကွၢ်လၢလံာ်စီဆှံပူၤ, တနံၤညါအံၤတဘၣ်ပာ်ဒ့ၣ်ပာ်ကမၣ်ဆိတဲစီၤလိာ်ဒီး အဟံၣ်ဖိဃီဖိ အံၤမိၢ်ကစၢ်ယွၤတဲဒီးဟးထီၣ် တဘၣ်တဲဆိဒံးတဂ့ၤ. မုၢ်ဆ့ၣ်လံ, ကွၢ်လၢ 15 န့ၣ် မုၢ်ဆ့ၣ်ထီၣ်လံ ဟါခီကဒဲကး ကစၢ်ယွၤတဲဟးထီၣ်, ဟးထီၣ်တန့ၢ်ဒံးဘၣ်. ပယီၤလံာ်စီဆှံတဲ ဖ့ၣ်နွဲၣ်သောကြောင့်, တၢ်လၢဖ့ၣ်နွဲၣ်န့ၣ်တၢ်မနုၤလဲၣ်, မ့ၢ်ပထမဦးစားပေး, မ့ၢ်ယဘၣ်စိာ်ကီးတၢ်မနုၤလဲၣ်, ဒုတိယဦးစားပေး ယဘၣ်စိာ်ကီးတၢ် ရ့ဒီးနၤတဝံၤဒံးဘၣ်ဧၢ, ဟးထီၣ်ဝဲတန့ၢ်ဒံးဘၣ်. မုၢ်ဆ့ၣ်ထီၣ်လံ ကစၢ်ယွၤကစံၣ်ညီၣ်တၢ်လီၤ. ဖဲန့ၣ်မူခိၣ်ကလူးတဲ ဂဲၤဆၢထၢၣ် လဲၤတၢ်ခဲအံၤ ပကစံၣ်ညီၣ်တၢ်လီၤ. ကိးထီၣ်နမါဒီးနဖိဒီးလဲၤ အန့ၣ်နာ်က့ တလဲၤဒံးဘၣ်. တၢ်လၢပှၤကညီဟီၣ်ခိၣ်န့ၣ် ထုးဃီဒၣ်ပျ့ၤမနုၤညါ. လံာ်စီဆှံတဲဒၣ်ဖဲ 16 န့ၣ်တဲလဲၣ်, ဖဲအမၤယံာ်မၤနီၢ်သးအဖၢမုၢ်န့ၣ် မ့ၢ်ယွၤသးအိၣ်အီၤဒီးပှၤတဖၣ်န့ၣ် ဟံးဝဲစုဒီးမိးထီၣ်ဝဲစုဝ့ၢ်ချၢခဲလၢာ်န့ၣ်လီၤ. တန့ၢ်ဘၣ် နဂံၢ်နဘါဟီၣ်ခိၣ်တၢ်ထုးဃီပျ့ၤတလၢမး, မ့တမ့ၢ်ကစၢ်ယွၤကလူးသးအိၣ်နၤမိးထီၣ်နစု တပူၤဖျဲးနီတဂၤ နကသံဒၣ်ခဲလၢာ်ခဲဆ့လီၤ. အဃိန့ၣ်တနံၤညါအံၤန့ၣ် ကစၢ်အကလူး ဆီၣ်အီၤခဲလၢာ်ခဲဆ့, စိာ်အီၤခဲလၢာ်ခဲဆ့ တုၤလၢဝ့ၢ်ချၢလံတၢ်မၤန့ၣ် ကလူးတၢ်တစ့ၡါမး တဘၣ်ကွၢ်လီၤခံတဂ့ၤနီၤ, သံယောဇဉ်ဖျး ဘၣ်ဃးဒီးတၢ်သ့ၣ်တဖၣ်အံၤခဲလၢာ်န့ၣ် ဖျး သံစိာ်ခဲလၢာ်န့ၣ် ဒီးနၤသုရ့လံတမ့ၢ်ဧါ. လဲၤဖျးကွံာ်သံယောဇဉ်ခဲလၢာ်ခဲဆ့, တၢ်မၤသံယောဇဉ်လဲၤကၢ်အိၣ်တ့ၢ်ဒ်လၢအမါအပူၤနကွၢ်, ကွၢ်တရံးတၢ် ဒီးကဲထီၣ်ဒၣ်အံသၣ်ထူၣ် အိၣ်အနံၣ် 4000 5000 လံ အိၣ်ဒံးအခံတုၤဖၢမုၢ်ထံး, ကစၢ်ယွၤဘၣ်သးလၢနကကဲထီၣ်လီၤအံသၣ်လီၤ. တဘၣ်သးလၢနကကဲထီၣ်အံသၣ်အထူၣ်ဘၣ်, အံသၣ်အထူၣ်နမၤမၤတသ့ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်အံၤ မ့မ့ၢ်ဟီၣ်ခိၣ်တၢ်ကွၢ်ဆၢၣ်မဲာ်ဒ်ပဝဲဆၢထၢၣ်လၢပဂံၢ်ပဘါတမ့ၢ်ကညီဘၣ်. အဃိတညီအိၣ်ဒၣ်ကစၢ်ယွၤလၢအဟံးဃာ်ပစုန့ၣ် ကဘၣ်ဆှၢပှၤမး, ပဝဲသ့ၣ်တဖၣ်ပဟးထီၣ်လၢတၢ်အၢတၢ်သီတခါအံၤကသ့အဃိ ကစၢ်ယွၤပျၢ်လီၤဒၣ်ခရံာ်လၢကဆှၢပှၤတမ့ၢ်. အဃိန့ၣ် တနံၤညါအံၤ လံာ်စီဆှံလၢအသိၣ်လိပဝဲသ့ၣ်တဖၣ်အဘူးကတၢၢ်, အဃိန့ၣ် တဲတၢ်လၢတၢ်အဘၣ်န့ၣ်ခးဝဲဒၣ်န့ၣ်လီၤ. တၢ်အဘၣ်န့ၣ်တမုာ်ဝဲဒၣ်ကိးဘီဘၣ်န့ၣ် ပမ့ၢ်ကွၢ်ဖဲ 1 စီၤပၤအဆၢဒိၣ် 22 ဖဲန့ၣ် ပကထံၣ်ဘၣ်ဝဲဒၣ်, ဒီးအံၤအကတၢၢ်လီၤ. 1 စီၤပၤအဆၢဒိၣ် 22 ဖဲန့ၣ် ပကထံၣ်ဘၣ်ဒၣ်စီၤယဟိၤၡဖးဒီးစီၤအၤဃး စီၤယဟိၤၡဖးဟဲအိၣ်သကိးဒၣ်စီၤပၤအၤဃးဖဲန့ၣ် စီၤပၤအၤဃးန့ၣ်တဲအီၤဒ်လဲၣ်, ပကဘၣ်လဲၤဒုးဝဲဒၣ်ရၤမုၣ်လၢအိၣ်လၢကံလၤ, နကလဲၤဒုးတၢ်ဒီးယၤ, ဖဲန့ၣ်စီၤယဟိၤၡဖးတဲယကလဲၤ, မ့ၢ်လၢပဝဲသ့ၣ်တဖၣ် ပမ့ၢ်ဒၣ်ဒီပုၢ်ဝဲၢ်ကဒဲကဒဲအဃိန့ၣ်, ဖဲန့ၣ်န့ၣ် တၢ်လၢစီၤယဟိၤၡဖးန့ၣ်မ့ၢ်ပှၤလၢအပာ်ဒိၣ်ကစၢ်ယွၤ, တဲဝဲဒၣ် ပကလဲၤဒုးတၢ်အဂီၢ်န့ၣ် ပကသံကွၢ်ဆိကစၢ်ယွၤအဝံမး. တနံၤညါအံၤ တၢ်လၢစီၤယဟိၤၡဖးအတၢ်ဒိၣ်ထီၣ်ထီထီၣ်န့ၣ် မ့ၢ်လၢပာ်ဒိၣ်ကစၢ်ယွၤအဃိန့ၣ်လီၤ. အဃိပကထံၣ်ဘၣ်ဒၣ် စီၤယဟိၤၡဖးစံးဘၣ် သံကွၢ်လၢ်တၢ်လၢယွၤအကလုၢ်ကထါ လၢမုၢ်မဆါတနံၤပကဘၣ်မၤတၢ်မနုၤလဲၣ်န့ၣ်တက့ၢ်. ဖဲန့ၣ် အံၣ်စရ့လးအစီၤပၤ ပကထံၣ်ဘၣ်ဒၣ် စီၤပၤအၤဃးန့ၣ် ပာ်ဖှိၣ်ဝဲဒၣ်ဝံအီၣ်ဂၤ 400 ညါ ယွၤအဝံဧါ တယွၤတဝံဧါ အဝဲအဝံ လၢအကတိၤအတၢ်ဘၣ်အသးန့ၣ်တဲဒၣ် ကိးဖှိၣ်ဝဲဒၣ်ယွၤအဝံအဂၤ 400 တဲဒၣ်သုတၢ်တဲန့ၣ်ဧါ ပကြၢးလဲၤဒုးတၢ် ယွၤဝံအဂၤ 400 န့ၣ် အတၢ်ဟဲထီၣ်တနံၣ်ဃီခဲလၢာ်ခဲဆ့ လဲၤယွၤကဟ့ၣ်နၤတၢ်မၤနၢၤလီၤ. စီၤယဟိၤၡဖးအသးသမံဒံးဘၣ် တဲယွၤအဝံတအိၣ်နီတဂၤ ဖဲန့ၣ်စီၤပၤအၤဃးန့ၣ်တဲဒၣ်အိၣ်မီတဂၤ အမံၤဝဲဒၣ်လၢ စီၤမံကၤယၤ, စီၤယံၤမလးအဖိခွါ စီၤမံကၤယၤ, ဘၣ်ဆၣ်အဝဲယသးဟ့အီၤ ဘၣ်မနုၤအဃိသးဟ့ဝဲလဲၣ်, တဲဒၣ်လၢယဂီၢ်တဂ့ၤနီတဘျီဘၣ်. တၢ်အဃိသတးန့ၣ် တနံၤညါအံၤ နမ့ၢ်အဲၣ်ဒိးကနၣ်လီၤတၢ်အမုာ်ဒ်တၢ်အမုာ်လၢတၢ်အဘၣ်တပာ်ခဲလၢာ်ဘၣ်နီၤ. အဃိပကထံၣ်ဘၣ်ဝဲဒၣ် ဖဲပှၤလဲၤကိးဝဲဒၣ် စီၤမံကၤယၤန့ၣ် အဝဲဒၣ်ဟဲဝဲဒၣ်လီၤ. ထံၣ်ဆိဝဲဒၣ်လၢစီၤပၤယဟိၤၡဖး တဲပကြၢးလဲၤထီၣ်တၢ်အါ လဲၤထီၣ်တၢ်မၤနၢၤကစၢ်ယွၤက့ၤနၤန့ၣ်လီၤ. ဘၣ်ဆၣ်တုၤလၢစီၤပၤအၤဃးဘျီန့ၣ် အဝဲဒၣ်အတၢ်ကတိၤပျီသးလီၤ. တဲဝဲဒၣ် ယထံၣ်ပှၤအံၣ်စရ့လးဖိသ့ၣ်တဖၣ်လၢ သိလၢပှၤကွၢ်အီၤတအိၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ်လၢစီၤအၤဃးအဝံအကျါန့ၣ် ဝံအိၣ်ဝဲဒၣ်တဂၤ, ဝံတဂၤန့ၣ် အဝဲဒၣ်န့ၣ် ပကထံၣ်ဘၣ်ဝဲဒၣ် မ့ၢ်ဝဲဒၣ် စီၤပၤအၤဃးအဝံလၢအမ့ၢ်ဒၣ်စီၤစံဒကံယၤ အဝဲဒၣ်ဒဲဝဲဒၣ်စီၤမံကၤယၤအမဲာ်, နမၤကစၢ်ယွၤတၢ်မၤနာ်က့ နတဲတၢ်အမ့ၢ်အတီ တၢ်ဒဲနမဲာ်နၤ, စီၤစံဒကံယၤဒဲဝဲဒၣ်စီၤမံကၤအမဲာ်လီၤတဲဒၣ်, မ့ၢ်ယွၤအသးဟးထီၣ်ကွံာ်လၢယအိၣ်ဖဲလဲၣ်တဘျီဘျီ, လၢအခံပတၢ်ကတိၤလီၤဆီလိာ်အသးလဲၣ်. ဖဲန့ၣ် ပကထံၣ်ဘၣ်ဝဲဒၣ် ဝံမံကၤယၤ, စီၤမံကၤယၤလၢအမ့ၢ်ဒၣ်ကစၢ်ယွၤအပှၤဃုထၢန့ၣ် တဲဝဲဒၣ်ဒ်အံၤ, လၢမူခိၣ်ကလူးအကျါန့ၣ် ယထံၣ်ဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်အိၣ်ဖှိၣ်, ဒီးတဲဝဲဒၣ် ပမ့ၢ်ကွၢ်ဝဲဒၣ်ဖဲ 22 အဆၢဖိ 21 န့ၣ်ဖျါန့ၣ်လီၤ. ယကလဲၤလွဲန့ၢ်ဝဲဒၣ် စီၤပၤအၤဟၣ်န့ၣ်လီၤ. နကလဲၤလွဲဒ်လဲၣ်န့ၣ် ပကထံၣ်ဘၣ်ဖဲ 22 န့ၣ်တဲလဲၣ်, ယကကဲထီၣ်သးကဘျံးကဘျၣ်လၢအဝံခဲလၢာ်အကိာ်ပူၤ, ဒီးစံးဝဲဒၣ်, နကလွဲန့ၢ်အီၤဒီး မၤဃၣ်တၢ်စ့ၢ်ကီးလီၤ. လဲၤဒီးမၤဒ်န့ၣ်တက့ၢ်. ပကထံၣ်ဘၣ်ဒၣ်လံာ်စီဆှံပူၤတဲ, ယကကဲထီၣ်သးကဘျံးကဘျၣ်လၢအဝံအပူၤန့ၣ်လီၤ. အဃိပကထံၣ်ဘၣ်ဒၣ် စီၤမံကၤယၤတဲတၢ်အသိးန့ၣ်, စီၤပၤအၤဃၣ်တဲဒၣ်, တချုးလၢယဟဲက့ၤလၢတၢ်ဒုးန့ၣ် ပၢနုာ်ဃာ်လၢဃိာ်ပူၤ, အဝဲတဲတၢ်တဂ့ၤနီတဘျီလၢယဂီၢ်ဘၣ်. ဖဲန့ၣ်စ့ၢ်ကီး စီၤမံကၤယၤတဲဝဲဒၣ်ဒ်လဲၣ်, နမ့ၢ်ဟဲက့ၤမုာ်မုာ်လၢတၢ်ဒုးန့ၣ် ကစၢ်ယွၤတကတိၤတၢ်ဒီးယၤဘၣ်. ယမ့ၢ်ကစၢ်ယွၤအဝံ, ဒီးယကတိၤဒၣ်တၢ်အဘၣ်န့ၣ်လီၤ. ယတကတိၤတၢ်အမုာ်လၢနဂီၢ်ဘၣ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် လၢပကလဲၤတၢ်ဆူညါ, ကစၢ်ယွၤမ့ၢ်ကစၢ်ယွၤလၢမ့ၢ်ဆှၢပှၤဒုးမး, ကိးဘျီဒဲးဒုး တမ့ၢ်တၢ်လၢပစိတ်တိုင်းကျကကဲထီၣ်ဘၣ်န့ၣ်လီၤ. ဘၣ်ဆၣ်သ့ၣ်ညါ ယွၤမ့ၢ်ဆှၢနၤဒုး နတဟးဂီၤဘၣ်. အဃိ engineer ဖးဒိၣ်တဂၤ သးကဘီထီၣ်ဝဲဒၣ်ဟံၣ်, လဲၤအါဝဲဒၣ်လၢပှၤတ့ဝဲဒၣ်ဟံၣ်ခဲလၢာ်ခဲဆ့ဝံၤဘျီန့ၣ်, ပှၤတ့ဟံၣ်ဘူးကဝံၤန့ၣ်, အဝဲဒၣ်သ့ၣ်နီၣ်ဝဲဒၣ်သး အိ, ယမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်, ကစၢ်ခရံာ်ကဘၣ်မ့ၢ်ယဟံၣ်ခိၣ်. ဖဲန့ၣ်အဝဲဒၣ်လဲၤဝဲဒၣ်လၢပှၤကွဲးလံာ်သ့တဂၤလီၤ တဲဒၣ်, ကွဲးန့ၣ် Jesus is ahead of our home. ဖဲန့ၣ်အဝဲဒၣ်ကွဲးဒၣ်ဝံၤဘျီန့ၣ်, ဟဲက့ၤဝဲဒၣ်သးကပာ်ထီၣ်ဝဲဒၣ်လၢအဟံၣ်မဲာ်ညါကွၢ်ဒၣ်တကြၢးဘၣ်. သးကပာ်ဒၣ်လၢမံဖိကၠီတဂ့ၤဘၣ်, သးကပာ်ဒၣ်လၢတၢ်လီၢ်ခံတဂ့ၤဘၣ်. ဖဲန့ၣ်ဘျီလဲၤတၢၣ်ပီၣ်ဝဲဒၣ်ဒီး engineer လၢအဘီထီၣ်န့ၢ်အဟံၣ်, ယမ့ၢ်ပှၤစူၢ်က့ၤနာ်က့ၤတၢ်, နဘီတၢ်ခဲလၢာ်ခဲဆ့ဝံၤဝဲဒၣ်လံ. အဃိန့ၣ်, ဒ်သိးကစၢ်ခရံာ်မ့ၢ်ယဟံၣ်ခိၣ်လံာ်တခီအံၤ, သ့ၣ်ဘၣ်တခီအံၤ, နုာ်လီၤကသ့ဂီၤယဘၣ်မၤဒ်လဲၣ်. ဖဲန့ၣ် engineer တဲ, တၢ်လၢနကြၢးမၤလီၤပှီၢ်ဒီး နကဘၣ်မၤလီၤပှီၢ်န့ၣ်လီၤ. တနံၤညါအံၤတုၤကစၢ်ယွၤနုာ်လီၤဝဲဒၣ်လၢနပူၤန့ၣ်, တၢ်လၢအတြီအီၤ, တၢ်လၢတဘၣ်အသးဒ်အဝဲဒၣ် နကဘၣ်မၤလီၤပှီၢ်မး, အဝဲဒၣ်မၤတၢ်ကသ့လၢနပူၤလၢကဆှၢနၤဆူညါန့ၣ်လီၤ. အဃိန့ၣ်တနံၤညါအံၤ, ပဝဲသ့ၣ်တဖၣ်ဒ်ကစၢ်အကလုၢ်ကထါသိၣ်လိပှၤ, အကတၢၢ်ဖိမးကွၢ်, အကတၢၢ်ဖိမးကွၢ်, မ်တၢ်ဒံးစၢ်သုတသီၣ်ထီၣ်တဂ့ၤအဂီၢ်, တနံၤညါအံၤကစၢ်ယွၤအကလုၢ်ကထါလၢသိၣ်လိပှၤ, တၢ, သိးထီၣ်ယွၤစုကဝဲၤခဲလၢာ်, လၢပတၢ်လဲၤဆူညါ, ခံခါတခါ, ပျဲယွၤဟံၣ်ပစု, ဒီးလဲၤတၢ်လၢပမဲာ်ညါန့ၣ်တက့ၢ်. တၢ်လၢတၢ်ပှဲၤအကစၢ် ကမၤလၢထီၣ်ပှဲၤထီၣ် ပတၢ်မ့ၢ်တၢ်ခဲလၢာ်န့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤအကလုၢ်ကထါ, ဒီးတနံၤအံၤပဝဲသ့ၣ်တဖၣ် လၢဘၣ်လဲၤခီဖျိဒံးမုၢ်သီဆူညါသ့ၣ်တဖၣ် ပှဲၤဒီးတၢ်ဂံၢ်တၢ်ဘါလၢယွၤအလၤကပီၤန့ၣ်တက့ၢ်.